ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါခဲလၢာ် ဖံလံၤခိၣ်ပၢၤကဒီးလံ အဝဲ ပှဲၤဒီးတၢ်အဲၣ်တၢ်ဆၢဂ့ၤဆၢဝါသုအါဒိၣ်မး, တဟါညါအံၤ ဆိကမိၣ်သးသုကနၢ်ဟူဘၣ်တၢ်ကစီၣ်လၢအမုာ်အသီတခါ, ဒီးမ့ၢ်စ့ၢ်ကီးပပှၤကလုာ် အတၢ်မိၣ်န့ၢ်သးလီ ဒီးလၢထံဖိကီၢ်ဖိလိၣ်ဘၣ်ဝဲန့ၣ်လီၤ. တၢ်ဂ့ၢ်တၢ်ကျိၤလၢယကတဲအီၤတခီဒီး မ့ၢ်ကထီအကဖုၣ်ဧါဒီး ယကယါတဘၣ်ဘၣ်. ဘၣ်ဆၣ်နာ်က့ဒီး တသ့ဖးသ့ဒီး ပကတဲအီၤလၢအဖုၣ်လီၤမ့ၢ်နီၤ. အဝဲတၢ်ဂ့ၢ်တၢ်ကျိၤလၢယကတဲအီၤန့ၣ် တဘျီခါကီၢ်သူလ့ၤဝ့ၢ်ခိၣ်လၢအ မၤဝဲဒၣ် ခီပညီန့ၣ် ပကတဲလၢ ကညီကီၢ်သူလ့ၤ radio station မ့ၢ်နီၤ. ခဲအံၤန့ၣ် ပှၤကညီဖိမၤန့ၢ်က့ၤလၢအီၤလံ. တဘျီခါလၢကီၢ်သူလ့ၤ radio station န့ၣ် အဝဲန့ၣ်န့ၣ် ခဲအံၤန့ၣ် ပှၤကညီဖိမၤန့ၢ်က့ၤအီၤလံ. အဝဲန့ၣ် တၢ်လၢပအဲၣ်ဒိးတဲ ဒီးဒုးနၢ်ဟူသု ဒီးတၢ်ကစီၣ်ဒုးကမ့ၢ်ဒၣ်တၢ်တခါန့ၣ်လီၤ. ဒီးဘၣ်မနုၤအဃိလၢယတဲန့ၣ်လဲၣ်ဝဲန့ၣ် အိၣ်ဒီးတၢ်အုၣ်ကီၤလီၤတံၢ်လီၤဆဲးလီၤမ့ၢ်နီၤ. အဝဲ မိၢ်ခံန့ၣ်ဒီး ခဲအံၤန့ၣ်တုၤက့ၤဝဲဒၣ်လၢပှၤကညီအစုပူၤလံ, ပထံၣ်လၢပှၤကညီနီၣ်တယၢ်န့ၣ်လၢာ်လီၤအသးလံ, ဒီးတုၤက့ၤဝဲဒၣ်ဆူပှၤကညီအစုပူၤလံန့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢယအဲၣ်ဒိးတဲထီၣ်လၢအခီၣ်ထံးအ history background တကဲးဒီး ပှၤတနီၤနီၤကသ့ၣ်ညါလံ, ပှၤတနီၤနီၤတသ့ၣ်ညါဒံးဘၣ်. ကီၢ် စးထီၣ်လၢ 1949 ပှၤကညီစးထီၣ်ဒုးဝဲဒၣ်တၢ်န့ၣ် အဝဲစးထီၣ်ဒၣ်လၢ အ့စ့ၣ်, အ့စ့ၣ်ဂုၤဂၤလီၢ်ခံဝံၤဒီး ကီၢ်သူလ့ၤဝ့ၢ်ခိၣ်န့ၣ် ဘၣ်တၢ်က့ၤပာ်ကီၤဆူတီအူ, ကီၢ်သူလ့ၤဝ့ၢ်ခိၣ်ဒီးဘၣ်တၢ်က့ၤပာ်ဆူတီအူ, ဒီးတီအူလီၤဝံၤအလီၢ်ခံန့ၣ် ပှၤက့ၤပာ်ကီၤလၢ အဝဲန့ၣ် မိၢ်ခံ, မိၢ်ခံန့ၣ်လီၤ. ဒီးမိၢ်ခံန့ၣ်မ့ၢ်ဝဲဒၣ်တၢ်လီၢ်တတီၤလၢ တဘျီအခါန့ၣ် ခဲအံၤန့ၣ်အိၣ်မးလၢကရ့ၣ်နံၣ်ကီၢ်န့ၣ် ဘၣ်ဆၣ်နာ်က့ဖဲတၢ်ဒုးတၢ်ယၤစးထီၣ် အခီၣ်ထံးသီသီအခါန့ၣ် ကီၢ်သူလ့ၤတၢ်ဒုးစးထီၣ်အသီသီအခါန့ၣ် တၢ်လၢမိၢ်ခံန့ၣ်မ့ၢ်ဝဲဒၣ်ကီၢ်သူလ့ၤ သုးက့တၢအဟီၣ်ကဝီၤန့ၣ်လီၤ. ဒီးဖဲန့ၣ်န့ၣ် ဘၣ်တၢ်တီခိၣ်ရိၣ်မဲအီၤလၢထီပျိၢ်အသ့ၣ်မတၤနီၤ, ဖုထီပျိၢ်အသ့ၣ်မတၤန့ၣ်လီၤ. ဘၣ်ဆၣ်နာ်က့လီၢ်ခံဒီးမိၢ်ခံလီၤဝဲဒၣ်ဖဲ 1950 အဘျဲၣ်ဖဲန့ၣ်ဒီးမိၢ်ခံန့ၣ်လီၤကွံာ်ဝဲဒၣ်ဆူ ဒုၣ်ဒါစုပူၤ, ဒီးလၢလီၢ်ခံန့ၣ်ဟ့ၣ်က့ၤဝဲဒၣ် ခီပညီန့ၣ်ဟ့ၣ်အါလီၤက့ၤဝဲဒၣ်သုးက့တၢန့ၣ် အါလီၤက့ၤဝဲဒၣ်ဆူ KNPP ကရ့ၣ်နံၣ်တၢ်ပၢၢ်ဆၢအစုပူၤန့ၣ်လီၤ. ဒီးပမ့ၢ်ကွၢ်က့ၤလၢမိၢ်ခံတၢ်အိၣ်သး ဒီးမ့ၢ်ဝဲဒၣ်လၢၢ်ပူၤမဲပူၤလၢ ဒူဖိသဝီဖိမ့ၢ်ဂ့ၤ ထံဖိကီၢ်ဖိမ့ၢ်ဂ့ၤ အိၣ်ဝဲဒၣ်တၢ်လီၢ် ဒီးမ့ၢ်စ့ၢ်ကီးပှၤဖံးအီၣ်မၤအီၣ်ဝဲဒၣ်တၢ်ဒ်မ့ၢ်ဝဲဒၣ်စၢၢ်ပူၤထးပူၤသ့ၣ်တဖၣ် ဒီးမ့ၢ်ဝဲဒၣ်တၢ်ကဲဘျုးလၢကီၢ်ကရ့ၣ်နံၣ်ဒီတဘ့ၣ်ညါအဂီၢ် ဒီးတကးဒံးဘၣ်ကဲဘျုးကဲဖှိၣ်စ့ၢ်ကီးလၢအဝဲန့ၣ်န့ၣ် ပှၤပၢၢ်ဆၢတၢ်ဖိဒ်သိး KNPP မ့ၢ်ဂ့ၤ ဒီးဒ်သိးအဝဲန့ၣ် တၢ်ဘၣ်ဘျုးဘၣ်ဖှိၣ်ဒ်သိးအဝဲန့ၣ် ပကတဲလၢ KNSO မ့ၢ်ဂ့ၤ သ့ၣ်တဖၣ်န့ၣ်လီၤ. ဆးဝါမ့ၢ်ဂ့ၤ ဆးသူမ့ၢ်ဂ့ၤ ဆးဂီၤမ့ၢ်ဂ့ၤ ကိးဖုဒဲးန့ၣ် အဝဲတၢ်ကဲဘျုးန့ၣ် အိၣ်ဝဲဒၣ်တဖုတကဲတဖုတကဲန့ၣ်လီၤ. အဝဲန့ၣ်တၢ်လၢပအဲၣ်ဒိးတဲဒီးဒုးသ့ၣ်ညါဝဲဒၣ်န့ၣ်လီၤ. ဘၣ်ဆၣ်ဒီး တနံၤညါအံၤန့ၣ် ပထံၣ်ဘၣ်လၢ ပှၤ post လီၤဝဲဒၣ်တၢ်ဂီၤ ဒီးတၢ်ကစီၣ်သ့ၣ်တဖၣ်န့ၣ် ဟးထီၣ်လၢ တၢ်ကစီၣ်အဒိၣ်ဒုတအိၣ်ဒံးဘၣ်. နာ်က့န့ၣ် ခီဖျိလၢအဝဲန့ၣ် KNSO သ့ၣ်တဖၣ် ဒ်သိးအဝဲန့ၣ် အိၣ်ဒီးတၢ်ရဲၣ်တၢ်ကျဲၤ ကကနနလၢပယီၤန့ၣ် တဘၣ်ဒုးဘၣ်, ဒီးပယီၤန့ၣ် ညံနဲလိာ်အသးဒီးအဝဲပာ်လီၤတၢ်စုကဝဲၤ ဝံၤဒီးပှၤမၢအက့ၤလီၤကဒါက့ၤဆူ အဝဲန့ၣ်ဖးစီဒီးဘၣ်က့ၤလီၤဝဲဒၣ်န့ၣ်လီၤ. ဒီးလၢတုၤလၢက့ၤလီၤဝံၤတဘျီဃီန့ၣ် ပထံၣ်ဘၣ်လၢအဝဲပှၤကညီနီၣ်တယၢ်န့ၣ် လဲၤဆဲးလီၤအသး အလၢ KNSO သ့ၣ်တဖၣ်လဲၤဆဲးလီၤအသး ဒီးကပာ်ဖှိၣ်စ့ၢ်ကီးဒီး အဝဲဖဲန့ၣ်ဒီးအိၣ်ဖုအါမး KNDF မ့ၢ်ဂ့ၤ, ဒီးဒ်သိးအဝဲန့ၣ် KNPP မ့ၢ်ဂ့ၤ, ဒီး KNSO မ့ၢ်ဂ့ၤန့ၣ် ကအိၣ်ဝဲဒၣ် ဘၣ်ဆၣ်သနာ်က့န့ၣ် ကအိၣ်ဝဲဒၣ်ဖုဖုလီၤ. ဘၣ်ဆၣ်သနာ်က့ မ့ၢ်ကွၢ်လၢပှၤတီခိၣ်ရိၣ်မဲဒီးပှၤဟူးပှၤဂဲၤခဲလၢာ်ဖဲန့ၣ်သ့ၣ်တဖၣ်န့ၣ် မ့ၢ်ဒၣ်ပှၤကညီဖိလီၤ. ပသ့ၣ်ညါလိာ်ပသးအါတက့ၢ်လီၤ. အဃိသတးဒီး ပစံးဘျုးအီၤဒိၣ်မးလၢအတဝဲသ့ၣ်အတၢ်ရဲၣ်တၢ်ကျဲၤ ကျိမ့ၢ်တသီၣ်နီတထံၣ်ဘၣ်ဆၣ်သနာ်က့န့ၣ် ခီဖျိလၢပယီၤဟ့ၣ်လီၤက့ၤအသး ခီဖျိလၢပယီၤက့ၤ အဃိသတးန့ၣ် မ့ၢ်ဝဲဒၣ်တၢ်ဂံၢ်တၢ်ဘါဖးဒိၣ် လၢပှၤပၢၢ်ဆၢတၢ်ဖိအဂီၢ်ဒီးတၢ်ဖံးသကိးမၤသကိးန့ၣ်လီၤ. ဒီး လၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် ပကွၢ်က့ၤ လၢတဘျီအခါန့ၣ် မ့ၢ်ဝဲဒၣ် ဒီးတၢ်လီၢ်တၢ်ကျဲဖဲန့ၣ်န့ၣ် အိၣ်ဒၣ်ဝဲ ပကတဲအိၣ်ဒၣ်ဝဲ ပှၤကညီဖိခဲလၢာ်လီၤ. လၢပှၤဟဲမၤတၢ်ဒ်သိးကလုာ်အဂၤန့ၣ် အိၣ်ဒၣ်ပတီၢ်ကယါတမ့ၢ်ကလုာ်ဒူၣ်ဖိ, ဒီးလၢ ညါဃီဒီးဒ်သိးလၢအဝဲပယီၤ သုးဒီးအိၣ် ပယီၤတထ့လၢအဟဲမၤလၢာ် ပူၤလ့ပူၤသ့ၣ်တဖၣ်န့ၣ် အိၣ်စ့ၢ်ကီးန့ၣ်လီၤ. လၢတၢ်ဂ့ၢ်ဒ်အဃိသတးန့ၣ်န့ၣ် ဘၣ်ဆၣ်ဒီး ဆၢကတီၢ်ခဲအံၤန့ၣ် အဝဲ တုၤက့ၤဝဲဒၣ်ဆူကညီဖိအစုပူၤန့ၣ်လီၤ. ဘၣ်ဆၣ်ဒီးပဝဲပှၤကညီဖိသ့ၣ်တဖၣ် ပကြၢးပာ်ဂံၢ်ပာ်ဘါလိာ်ပသးတဂၤလၢပလီၢ်ပကျဲပသနၢၣ်ဒၣ်ဝဲ, ပမ့ၢ်ကွၢ်ထံက့ၤအဝဲန့ၣ်န့ၣ် KNSO အတၢ်ရဲၣ်တၢ်ကျဲၤန့ၣ် ကျိချံမ့ၢ်တလၢာ်ဘၣ်ဆၣ် ကျိမ့ၢ်တသီၣ်ဘၣ်ဆၣ်နာ်က့န့ၣ် လၢ တၢ် တဆိကမိၣ်ပာ်သးအပူၤန့ၣ် အဝဲန့ၣ်ကျဲဝဲဒၣ်သ့သ့ဘၣ်ဘၣ်ဒီး တၢ်သံၣ်လီၤလိညၣ်လီၤတဲာ်စ့ၢ်ကီးတအိၣ်ဘၣ်. ဒီးအဝဲမၤန့ၢ်က့ၤဝဲဒၣ် ပကတဲလၢမုၢ်ခံဝ့ၢ်န့ၣ်သ့လီၤမး ဒီဖျၢၣ်ညါန့ၣ်သ့လီၤ. အဃိသတးန့ၣ်ဒီး မ့ၢ်တၢ်လၢအလီၢ်အိၣ်ဒိၣ်မးလၢပကဘၣ်စံးဘျုးအီၤန့ၣ်လီၤ. ဒီးတကတီၢ်ဃီ ပစံးဘျုးစံးဖှိၣ်စ့ၢ်ကီးဝဲဒၣ် ခိၣ်နၢ်သုးဒိအါဂၤလၢကရံၣ်နံၣ်ကီၢ်သ့ၣ်တဖၣ်ပာ်ဖှိၣ်ထီၣ်လိာ်အသး ဒီးကျဲၤသကိးဝဲဒၣ်လၢတၢ်ဃူတၢ်ဖိး အဝဲသ့ၣ်တဖၣ်န့ၣ် အိၣ်အဖု အါဖု အဖုမ့ၢ်လီၤဆီဘၣ်လိာ်သး ဆးဂီၤဆးဝါ ကယီနံၣ်ဒီး အဝဲအိၣ်တဘျုးဖုမးနီၤ. ဘၣ်ဆၣ်နာ်က့လၢတၢ်ပၢၢ်ဆၢတဘျီညါအံၤန့ၣ် အဝဲနုာ်လီၤသကိးဃူဃူ ဒီးပာ်ဖှိၣ်လိာ်သကိးအသးဒီးကဲထီၣ်ဝဲဒၣ်တၢ်ဂံၢ်တၢ်ဘါန့ၣ်လီၤ. ပမ့ၢ်ကွၢ်ထံက့ၤန့ၣ် အခီၣ်ထံးန့ၣ် ဒ်သိး KNSO န့ၣ် ပှၤတနီၤနီၤပာ်ဒ့ၣ်ပာ်ကမၣ်ကွဲးလၢလဲၤဖီခိၣ်သ့ၣ်တဖၣ် ပာ်ဒ့ၣ်ပာ်ကမၣ် ဒီးပာ်ဝဲဒၣ်လၢ ပှၤဒိၣ်န့ၣ်တခါကျိခါဝးဘၣ် မၤသကိးတၢ်ဒီးပယီၤ ဘၣ်ဆၣ်သနာ်က့န့ၣ် တၢ်လၢတၢ်ဒုးတၢ်ယၤရဲၣ်ကျဲၤန့ၣ် ယတဲတလီၢ်လီၢ်လီၤ. တမ့ၢ်ထဲကျိသီၣ်မးန့ၣ် ပှၤခးပယီၤတမ့ၢ်ဘၣ်. တမ့ၢ်ထဲကျိသီၣ်မးန့ၣ် ပှၤမၤတၢ်ပၢၢ်ဆၢတမ့ၢ်ဘၣ်. ဒီးတမ့ၢ်ထဲပှၤကၠိတၢ်စုကဝဲၤမးမၤတၢ်ပၢၢ်ဆၢတမ့ၢ်ဘၣ်. ပှၤတနီၤနီၤန့ၣ် ခီဖျိလၢအိၣ်ဒီးတၢ်ရဲၣ်တၢ်ကျဲၤ strategy အခီပညီန့ၣ် operation လီၤတံၢ်လီၤဆဲး ဒီးအဝဲသ့ၣ်တဖၣ်ဟူးဂဲၤ ဒီးအဝဲသ့ၣ်တဖၣ်ကျဲးစၢးဝဲန့ၣ် ကဲထီၣ်တၢ်မိၢ်လံၤမိၢ်ပှၢ် အိၣ်ဒီဒူၣ်ဒီထၢစ့ၢ်ကီးလီၤမးနီၤ. ပှၤတနီၤနီၤဃီဒီး ဆိကမိၣ်ဝဲဒၣ်လၢ ကျိမုၢ်သီၣ်မးပှၤဒုးတၢ်လီၤ, ကျိမုၢ်ပိာ်မးန့ၣ် ပှၤဒုးတၢ်လီၤ. မ့မ့ၢ်လၢ ပမ့ၢ်မၤလိဘၣ်ဝဲဒၣ်သုးမုၢ်ဒိၣ် အတၢ် နဲၣ်ကျဲမ့ၢ်ဂ့ၤ လၢအဝဲန့ၣ် ဒ်သိး operation အဝဲန့ၣ် tactical မ့ၢ်ဂ့ၤန့ၣ် တမ့ၢ်ထဲပှၤခးကျိဘၣ်. အဃိသတးန့ၣ်ဒီး တနံၤညါအံၤဒီး အဝဲယထံၣ်က့ၤဝဲဒၣ် တၢ်မၤသးဒ်န့ၣ်ဒီး မ့ၢ်တၢ်လၢသူၣ်ခုသးခု ဒီးမ့ၢ်တၢ်သးမုာ်လၢယဂီၢ်ဒိၣ်မး, ဒီးယနာ်သပှၢ်တၢၢ်လၢပှၤကညီလၢ အအိၣ်လၢကရံၣ်နံၣ်ကီၢ်မ့ၢ်ဂ့ၤ, အအိၣ်လၢကီၢ်သူလ့ၤမ့ၢ်ဂ့ၤ, အိၣ်လၢတၢ်လီၢ်ဖဲလဲၣ်ထံချၢကီၢ်ချၢမ့ၢ်ဂ့ၤ, အိၣ်လၢယိၤကီၢ်မ့ၢ်ဂ့ၤ, တုၤလၢ ပှၤကညီဖိန့ၣ် မ့ၢ်ထံၣ်ဘၣ်နီၣ်တယၢ်ဆဲးလီၤအသးလၢ လီၢ်ကဝီၤတတီၤဂ့ၤတီၤဂ့ၤ တဘျီခါန့ၣ်မ့ၢ်ဒၣ် ပမိၢ်ပၢ်ဖံဖုအလီၢ်ကျဲ ဒီးတဘျီတခါန့ၣ်မ့ၢ်ဒၣ်ပတၢ်, ဒီးခဲအံၤဒၣ်လဲာ်မ့ၢ်ပတၢ်လီၤမးနီၤ. ဘၣ်ဆၣ်နာ်က့ခီဖျိလၢမီၤစိရိၤ အဝဲန့ၣ် အတၢ်ဂုာ်ဆူၣ်မၤဖျိအဃိသတးဒီး တဘျီတခီၣ်ဒီးကကဲထီၣ်ဝဲ မီၤစိရိၤအတၢ်တက့တခီ တမ့ၢ်ပယီၤခဲလၢာ်ဘၣ်, ပယီၤလၢအပၢဆူၣ်ပၢစိးတၢ် တဖုတကရၢ တက့တခီန့ၣ်လီၤ. ဘၣ်ဆၣ်နာ်က့န့ၣ် ပထံၣ်ဘၣ်က့ၤအီၤန့ၣ်ဒီး မ့ၢ်တၢ်သူၣ်ခုသးခုန့ၣ်လီၤ. ဒီးတၢ်လီၢ်အိၣ်ဒံးဝဲအါဒံအါတီၤလၢပှၤကညီဖိသ့ၣ်တဖၣ်န့ၣ် အကြၢးန့ၢ်က့ၤဝဲ ဒီးအဝဲန့ၣ်န့ၣ် ကြၢးက့ၤဆီလီၤက့ၤအနီၣ်တယၢ် ဒီးကြၢးက့ၤသူၣ်ထီၣ်က့ၤအဘူၣ်အတီၢ် ဒီးကြၢးက့ၤမၤက့ၤတၢ်ဒ်မိၢ်ပၢ်ဖံဖုမၤလၢပျၢၤအသိး ပှၤကလုာ် ပှၤကညီဖိမ့ၢ်ဂ့ၤ ကလုာ်ဒူၣ်ဖိလၢအအိၣ်လၢဟီၣ်ကဝီၤဝဲမ့ၢ်ဂ့ၤ ကအိၣ်ဘၣ်မုာ်မုာ်ခုၣ်ခုၣ် သုတအိၣ်လၢၤလၢတၢ် တီခိၣ်ရိၣ်မဲတၢ် ပကတဲလဲၣ် တၢ်မၢဆူၣ်မၢစိးတဂ့ၤအဖီလာ်န့ၣ် အဝဲန့ၣ် အတၢ်ရဲၣ်တၢ်ကျဲၤဒ်ပဆိကမိၣ်သးလၢကဘၣ်အိၣ်ဝဲဒၣ်ကိးထီၣ်ဒဲးလီၤ. ဒီးဖဲန့ၣ်န့ၣ် ယမ့ၢ်တဲလၢကီၢ်သူလ့ၤအဝ့ၢ်ခိၣ်လီၤန့ၣ် ဘၣ်သ့ၣ်ပှၤတနီၤနီၤန့ၣ် ကနၣ်ဝဲတဘျီဃီဒီးကလီၤကမၢကမၣ်လီၤ. ဘၣ်ဆၣ်သနာ်က့ နမ့ၢ်က့ၤဖးက့ၤတၢ်စံၣ်စိၤတဲစိၤန့ၣ် အဝဲအိၣ်လီၤတံၢ်လီၤဆဲးလီၤ ပှၤတီခိၣ်ရိၣ်မဲတၢ်ဖဲန့ၣ်မတၤလဲၣ်, ဒီးဖဲဘၣ်အူကၠံသံဝံၤအလီၢ်ခံန့ၣ် ပှၤက့ၤမၤတၢ်မနုၤလဲၣ်, အဝဲန့ၣ်မ့ၢ်နီၤ. ဒီးတုၤလၢပကတဲပှၤက့ၤပာ်ဝဲဖဲန့ၣ်ဝံၤဒီးလီၢ်ခံန့ၣ် ခီဖျိလၢတၢ်အိၣ်သးတဂ့ၤတဝါ ခီပညီတၢ်ဒုးတၢ်ယၤဆူၣ်အဃိသတး ပှၤဟဲဘၣ်ဟဲက့ၤလၢပာ်ဖးပူၤ, ဖးပူၤဝံၤဒီး အဝဲန့ၣ်ပှၤကဘၣ် ဖးပူၤလီၤကဒီး ဖးပူၤလီၤလီၤဒီးပှၤကဘၣ် မၤကဒီးလၢအဂၤတတီၤဒီး လီၢ်ခံဒီးမ့ၢ်ဘၣ်တဲတၢ်ကတိၤလၢ သူၣ်ထီၣ်မၤနၢၤပျီ မၤနၢၤပျီလီၤဝံၤဒီး လွဲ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 ဘျီ အိၣ်တုၤလၢထၢၣ်ပူၤ အိၣ်တုၤလၢထၢၣ်ဘျီ အိၣ်လၢစုၣ်ပူၤ, ဒီးအဃိသတးန့ၣ်ဒီး ခါဆူမဲာ်ညါ ဒ်သိးကညီဖိသ့ၣ်တဖၣ် အတၢ်မံမီၢ်ပျီၢ်သီ ကကဲထီၣ်တၢ်နီၢ်ကီၢ်ဒီးကကဲထီၣ်ဝဲဒၣ် တၢ်လၢပထံၣ်အီၤလၢပမ့ၢ်ဒီးပစှီၤလၢပစုဘၣ်အဂီၢ်န့ၣ် မူဒါအိၣ်လၢကညီဖိသ့ၣ်တဖၣ်ကိးဂၤဒဲး လၢကဘၣ်အဲၣ်လိာ်ကွံလိာ်သး ကဘၣ်မၤဃူမၤဖိးလိာ်သး, ဒီးအဝဲန့ၣ်န့ၣ် တၢ်လီၢ်လၢအကြၢးန့ၢ်ဘၣ်သ့ၣ်တဖၣ်န့ၣ် ကန့ၢ်ဘၣ်, ဒီးတၢ်လီၢ်လၢကျိကြၢးပိၢ်သ့ၣ်တဖၣ်န့ၣ် ကကြၢးပိၢ်, ဒီးတၢ်လီၢ်လၢပကဘၣ်ဟံးက့ၤအီၤကစုဒုဖိလၢ တၢ်သွံၣ်တလီၤလိညၣ်တလီၤတံၢ်သ့ၣ်တဖၣ်န့ၣ် ပကြၢးဟံးက့ၤ, သုတမ့ၢ်လၢပပာ်ဒ့ၣ်ပာ်ကမၣ်လိာ်သး ယၤယခါတၢ်လီၤ အဝဲဂၤတခါတၢ်ဘၣ်, အဝဲဂၤခါတၢ်လီၤ ယၤယတခါတၢ်ဘၣ်, အဝဲဂၤရဲၣ်ကျဲၤတၢ်လီၤ ယတရဲၣ်ကျဲၤတၢ် အဃိသတးန့ၣ် သုတမ့ၢ်ဒ်န့ၣ်တဂ့ၤ. ပှၤရဲၣ်ကျဲၤတၢ်န့ၣ် ကျိပိၢ်ဒီးကအိၣ်, ကျိတပိၢ်ဒီးကအိၣ်, ဒီးကျိသီၣ်ဒီးကအိၣ်, ကျိတသီၣ်ဒီးကအိၣ်, ဒီးပှၤရဲၣ်တၢ်န့ၣ်ကအိၣ်, ပှၤကျဲၤတၢ်န့ၣ်ကအိၣ်, ပှၤဒုးတၢ်န့ၣ်ကအိၣ်, ပှၤယၤတၢ်န့ၣ်ကအိၣ်. မ်ပဝဲကိးဂၤဒဲး ပပာ်ဂံၢ်ပာ်ဘါဒီးပာ်ကဖၢလၢလိာ်ပသး ကိးဂၤဒဲးန့ၣ်မ့ၢ်ဝဲဒၣ်ယတၢ်မုၢ်လၢ်လီၤ. ဒ်ယတဲအသိးလီၤ. အဃိသတးန့ၣ်န့ၣ် တၢ်လီၢ်ဖဲန့ၣ်န့ၣ် အိၣ်ဝဲဒၣ် ဘျုးဖုညါ KNSO မ့ၢ်ဂ့ၤ, KNDF မ့ၢ်ဂ့ၤ, ဒီး KA, KNPP မ့ၢ်ဂ့ၤ, အသ့ၣ်တဖၣ်န့ၣ် အဝဲသ့ၣ်တဖၣ်ပာ်ဖှိၣ်မၤသကိးဝဲဒၣ်ဒီး ပဆၢမုၢ်လၢ် ပဆၢဂ့ၤဆၢဝါဝဲသ့ၣ်တဖၣ်လၢ ခီပညီတဘျီခါဒီးမ့ၢ်အိၣ်လၢဂၤပူၤဂၤမံဘၣ်ဆၣ်သနာ်က့ဒီး လၢတဘျီညါအံၤဒီး ပဆၢမုၢ်လၢ်လၢ အဝဲသ့ၣ်တဖၣ်ကအိၣ်ဒီးတၢ်အဲၣ်တၢ်ကွံ ကနၢ်ပၢၢ်လိာ်အသး ဒီး သုတမၤကမၣ်လိာ်လၢသးသီတဘျီတဂ့ၤအဂီၢ်န့ၣ် မ့ၢ်ဝဲဒၣ်ယတၢ်မုၢ်လၢ်. မ့မ့ၢ်လၢခီပညီဒီးလၢ တၢ်ဟူးတၢ်ဂဲၤဒံးဒီး အခီပညီန့ၣ် ကျဲၤသကိးဒီးဘၣ်ဂီၢ်လံ. ဘၣ်ဆၣ်သနာ်က့ဒီး ပယီၤ ခီပညီန့ၣ် ပကတဲလဲၣ် အဝဲပယီၤတဒူၣ်ဒီး ပယီၤတဒူၣ်ဒီးဟးထီၣ်လံ အိၣ်တ့ၢ်ထဲပပှၤကညီဒီး KNDF ဒီးပှၤကညီပာ်ကလီ KNSO ဒီးပှၤကညီပာ်ကလီ KNPP ဒီးပှၤကညီပာ်ကလီ ပမ့ၢ်ပာ်ဒ့ၣ်ပာ်ကမၣ်လိာ်ပသး အံၤနမၤန့ၢ်ယမၤန့ၢ် ဒီးအဝဲကကဲထီၣ်တၢ်သဘံၣ်သဘုၣ်သ့. အဃိသတးန့ၣ် လၢတၢ်ဂ့ၢ်အဃိသတးန့ၣ် ပကပလီၢ်သကိးပသး လၢပဃ့ဝံသးစူၤဘၣ်ပခိၣ်ပနၢ်လၢအိၣ်လၢမူခံဟီၣ်ကဝီၤသ့ၣ်တဖၣ် ကြၢးနၢ်ပၢၢ်လိာ်အသး ခီပညီန့ၣ် KNSO လၢအလီၢ် KNPP လၢအလီၢ် KNDF လၢအလီၢ် KA လၢအလီၢ် တဂၤလၢအလီၢ်ကျဲသနၢၣ်ဒၣ်ဝဲန့ၣ် ကြၢးပာ်လုၢ်ပာ်ပှ့ၤဒီးကြၢး ပာ်လုၢ်ပာ်ပှ့ၤလိာ်အသး ဒီးကြၢးပာ်ဂံၢ်ပာ်ဘါလိာ်အသး ဒ်ယတဲအသိးလီၤ ကျိတသီၣ်ဘၣ်ဆၣ်သနာ်က့န့ၣ် မၤတၢ်သ့တၢ်မနုၤလဲၣ်, ကျိသီၣ်ဘၣ်ဆၣ်သနာ်က့န့ၣ် မၤတၢ်သ့တၢ်မနုၤလဲၣ်. ပှၤကညီန့ၣ်ဂ့ၤတလၢာ်အၢတကၠီနီတဂၤဘၣ်. ဆၢမုၢ်လၢ်လၢကနူၤပၢၢ်နၢ်လဲလိာ်အသး ဒီးကအိၣ်ဒီးတၢ်အဲၣ်တၢ်ကွံ ဒီးတၢ်လဲၤလၢညါလိာ်သး ဒီးကသ့ပာ်ဂံၢ်ပာ်ဘါလိာ်အသးဒီး က ပကတဲလဲၣ် ကလဲၤသကိးဆူမဲာ်ညါ, ဆူမဲာ်ညါန့ၣ် ပှၤကညီဖိ ကသ့ၣ်ညါလီၤသးပှၤကညီဖိ, ကလုာ်ဒူၣ်ဖိ ကသ့ၣ်ညါလီၤသးကလုာ်ဒူၣ်ဖိ, ဒီးကဖံးသကိးမၤသကိးတၢ်ပှီၢ်ပှီၢ် အိၣ်ဒီးတၢ်အဲၣ်တၢ်ကွံန့ၣ်လီၤ. အဃိသတးန့ၣ် လၢပှၤကညီအကျါနာ်က့န့ၣ် အိၣ်ဒံးဒီဒူၣ် လၢတနၢ်ပၢၢ်ဝဲဒၣ်တၢ်ရဲၣ်တၢ်ကျဲၤဝဲန့ၣ်အိၣ် လၢတၢ်ဂ့ၢ်အဃိသတးန့ၣ် ပဆၢမုၢ်လၢ်လၢ တၢ်အ့ၣ်လိာ်ဆိးက့လၢ Facebook ပမ့ၢ်ဂ့ၤ, တၢ်အ့ၣ်လိာ်ဆိးက့လၢ မ့ၢ်သကိးမ့ၢ်ဂ့ၤ, တၢ်ခါသံခါဂီၤလိာ်သးမ့ၢ်ဂ့ၤန့ၣ် သုတအိးထီၣ်လၢၤတဂ့ၤ, သုတပာ်ဒ့ၣ်ပာ်ကမၣ်လိာ်လၢသးတဂ့ၤအဂီၢ်န့ၣ် မ့ၢ်ဝဲဒၣ်ကညီဖိကိးဂၤဒဲးအမူဒါဒီးမ့ၢ်စ့ၢ်ကီးခိၣ်နၢ်မူဒါ ပှၤဒိၣ်ကတၢၢ်ပၢၢ်တုၤလၢအဆံးကတၢၢ် လၢတဂၤလၢအလီၢ်ကျဲသနၢၣ်ဒၣ်ဝဲဖဲ နလီၢ်ကဝီၤအိၣ်ဒီးနမၤမ့ၢ်သ့န့ၣ် နကကဲထီၣ်တၢ်ဂံၢ်တၢ်ဘါ မၤဃူမၤဖိးအီၤကိးဂၤဒဲးန့ၣ် မ့ၢ်ဝဲဒၣ်တၢ်လၢပမုၢ်လၢ် ဒီးတၢ်လၢပဆၢထံၣ် ဒီးကညီမိၢ်ဖိကိးဂၤဒဲးန့ၣ် ဆၢထံၣ်တၢ်ဝဲန့ၣ်ဒီး မိၣ်န့ၢ်သးလီတၢ်ဝဲန့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပူၤဒုၣ်ပူၤဒါနၢၤဒုၣ်နၢၤဒါ လၢသုကၠိဒီးသုခ့ခါဆၢကတီၢ် မ်တၢ်ပၢၢ်ဆၢဝဲကအီၣ်မ့ၢ်ချ့ချ့ ပကသိၣ်ဒီးပထံပကီၢ်ပဘီပမုၢ်အဂီၢ်န့ၣ် မ့ၢ်ဝဲဒၣ်ပတၢ်မုၢ်လၢ်လီၤ. တၢ်ဘျုး.